ကဲ hello hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. တနံၤညါအံၤ လၢယအိၣ်ဟီဒ်န့ၣ်နီၤ လၢကၠီၣ်တဲၣ်ဂီၤခီ တၢ်ဆၢကတီၢ်န့ၣ် 9 နၣ်ရံၣ်တဘၣ်တဝၢ်တဂၤန့ၣ် ကဲဘူးထီၣ်လံ. ပကတဲနီၢ်သးတၢ်ကစီၣ်နီၤ သမူသကိးနီၤ. ခဲခဲအံၤန့ၣ် ယကွၢ်န့ၣ် တၢ်ကစီၣ်န့ၣ် အကိၢ်သွးအိၣ်ညါတဘျုးခါညါနီၤ. ယတၢ်ဂံၢ်စၢ်လၢယဟ့ၣ်တၢ်ဆၢကတီၢ်လၢယကွၢ်တၢ်ကစီၣ် တဲတၢ်ကစီၣ်တချုးဘၣ်နီၤ, ခီဖျိသးလၢယအိၣ်လၢတၢ်လဲၤတၢ်က့ၤဆၢကတီၢ်နီၤ. အအံၤတနံၤညါအံၤ တဂီၤညါအံၤ ဆ့ၣ်နီၤတဲတၢ်လီၢ်လၢအဂၤတတီၤဒီးလံ. နာ်က့ယကစၢ်ဟံၣ်မးနီၤ. ဖဲမဟါကနံၤန့ၣ် ယအိၣ်ဝဲဒၣ်လၢယပၢ်ဟံၣ်, ဒီးဖဲဖဲအံၤန့ၣ် ယကတဲဝဲဒၣ်တၢ်ဂ့ၢ်တၢ်ပိာ်ထွဲ ဖဲမဟါကအု ယတဲယသးကတဲ Ukraine, ဒီးယကွၢ်ဘၣ်လံ နာ်က့န့ၣ် ယကခွဲးဝဲဒၣ်တၢ်ကစီၣ်ခံဘိနီၤ. ယကတဲဆိတၢ်တဘိအံၤ ဝံၤမးယကတဲဝဲဒၣ် Ukraine န့ၣ်လီၤ. မ့ၢ်လၢပမ့ၢ်တဲတဘိဒုးဖးထီ, ခဲခဲန့ၣ် ယကတဲဝဲဒၣ်တၢ်ဂ့ၢ်တၢ်ပိာ်ထွဲလၢ Greenland ဒီးအမဲရကၤန့ၣ်နီၤ, သမူသကိးသ့ၣ် တၢ်အိၣ်သးကိၢ်သွးဒိၣ်မးနီၤ, တၢ်အိၣ်သးကိၢ်သွးဒိၣ်မး. ဘၣ်မနုၤဃိလဲၣ်န့ၣ် ကီၢ်ခိၣ် Donald Trump န့ၣ် ကဟံးဝဲဒၣ် Greenland တုၤလၢအန့ၣ် ဒ်သိးပတဲထီဘိန့ၣ် တမ့ၢ်တဲလိာ်ကွဲဘၣ်, တမ့ၢ်တဲဆီဒီးဘၣ်နီၤ, တဲပျံၤ တဲနီၢ်ကီၢ်ဒီးကမၤဝဲဒၣ်နီၢ်ကီၢ်န့ၣ်လီၤ. အလီၢ်လၢအဝဲဒၣ်န့ၣ် အကဘၣ်တဲပျံၤနီၤ, အလီၢ်လၢအဝဲဒၣ်န့ၣ် ကဘၣ်မၤဝဲဒၣ်တၢ်ဖ့ၣ်ဆၢ tension ဒီးဒုၣ်ဒါန့ၣ် တမၤဝဲဘၣ်, ဒီးအဝဲဒၣ်န့ၣ် လဲၤဆီၣ်သနံးဝဲဒၣ်လၢအသိၣ်အမှံၤန့ၣ်လီၤ. ဒီးအဝဲ ပကတဲလဲၣ်နီၤ, ကိးဘျီကိးဘျီန့ၣ် ကိးဘျီကိးဘျီန့ၣ် အဝဲနကထံၣ်ဝဲဒၣ်လၢ ကီၢ်ခိၣ် Donald Trump နီၤ, အဝဲန့ၣ် မၤပျံၤမၤဖုးဝဲဒၣ်အသိၣ်အမှံၤကဲန့ၣ် ကဲတၢ်သးခုလၢဒုၣ်ဒါအဂီၢ်, ဒီးတၢ်တဘျီညါအံၤန့ၣ် အဝဲတၢ်မၤပျံၤမၤဖုးဝဲဒၣ်အသိၣ်အမှံၤန့ၣ် အတကဲဝဲဒၣ်တၢ်သးခုလၢဒုၣ်ဒါအဂီၢ်ဘၣ်, ဒီးကဲဝဲဒၣ်တၢ်ဘၣ်ယိၣ်လၢဒုၣ်ဒါအဂီၢ်စ့ၢ်ကီးန့ၣ်လီၤ. ပကတဲတဘၣ်လၢအဝဲဒၣ်န့ၣ် အတ straight မးနီၤ, အဝဲတလဲၤဝဲဒၣ်လိၤလိၤဆူဒုၣ်ဒါအိၣ်ဘၣ်နီၤ. အဝဲမ့မ့ၢ်တၢ်တခါန့ၣ် ပတဲဝဲဒၣ်လဲၤတရံးဝဲဒၣ်နီၤ, လဲၤ pass ဘၣ်ဝဲဒၣ်သိၣ်မှံၤနီၤ, လဲၤဆီၣ်သနံးဝဲဒၣ်သိၣ်မှံၤဝံၤမးဒီးအဝဲဒၣ် ပကတဲတ့ၢ်မးလၢ ကလဲၤတုၤဃီၤဝဲဒၣ်ဆူဒုၣ်ဒါအိၣ်မးနီၤ. ဒီးဖဲဖဲအံၤန့ၣ်နီၤ လီထါနိစံမ့ၢ်ဧါ, ယတဲမဟါန့ၣ် ယတဲတၢ်ကစီၣ်ဒီးဘၣ်သ့ၣ်သ့ၣ်သုတထံၣ်ဘၣ်မးနီၤ. ဒီးဖဲဖဲအံၤန့ၣ် တချုးလၢယကတဲတၢ်ဂ့ၢ်သ့ၣ်တဖၣ်န့ၣ်နီၤ, ယကတဲထွဲဒၣ်ဖဲမဟါကအု တၢ်ဂ့ၢ်လၢယပာ်လီၤဝဲဒၣ်ဖဲဖဲအံၤလၢအကဲဝဲဒၣ်တၢ်ဂီၤခံဘ့ၣ်မးနီၤ. Danish န့ၣ်နီၤ, တၢ်လၢ Danish troops န့ၣ် အကဲဝဲဒၣ်ကီၢ်ဒဲမးအသုးမးနီၤ. တဲဝဲဒၣ်လၢအဝဲသ့ၣ်အ motto နီၤ, ပမ့ၢ်တဲန့ၣ် ဒ်သိးလၢ motto အဝဲသ့ၣ် ပကတဲလၢအတၢ်ပာ်လီၤသးမးနီၤ, အတၢ်ဆၢတဲာ်လီၤသး အတၢ်ပာ်လီၤသးန့ၣ် ခီပညီ shoot first, ask question later. တၢ်တခါတဲဖးယံာ်လံ, အတဲဝဲဒၣ်န့ၣ် လူအဝဲ နီၢ်ကီၢ်အဝဲသ့ၣ် အကဲဒ်သိးလၢ motto တခါနီၤ, အတမ့ၢ်ဝဲဒၣ်ဖဲလၢတၢ်သဘံၣ်သဘုၣ်အိၣ်ဝဲဒၣ်လၢ Greenland အမဲရကၤတမ့ၢ်ဘၣ်. အဝဲသ့ၣ်န့ၣ် အတၢ်ပာ်သးအိၣ်ကဲန့ၣ် ကဟဲလၢအမဲရကၤ ကဟဲလၢမတၤတဂၤလဲၣ်န့ၣ် ခးဆိနီၤ, ဘၣ်န့ၣ် ခးမ့ၢ်မး ဘၣ်လီၤဘၣ်ခးန့ၣ် ဟဲသံကွၢ်လၢလီၢ်ခံနီၤ. ဒီးဒ်န့ၣ်အသိး အဝဲအံၤတဘျီနာ်က့န့ၣ် if US invade Greenland မးနီၤ, ခီဖျိသးလၢ Greenland န့ၣ် under the Denmark မ့ၢ်ဧါ, အိၣ်ဝဲဒၣ်လၢ Denmark ဖီလာ် တၢ်ပဖီလာ်ကဲဝဲဒၣ် Denmark တၢ်မ့ၢ်တဲန့ၣ်မးနီၤ. အဃိသတးန့ၣ် ကဲအဝဲ let's say အမဲရကၤသုးမ့ၢ်ထီၣ်ဝဲဒၣ်လံနီၤ, မ့ၢ်ခး မ့ၢ်ဒုးဝဲဒၣ် Greenland လံန့ၣ်နီၤ, အဝဲဒၣ် Danish troop န့ၣ် ကခးဆိနီၤ, တအိၣ်ခိးလၢအမဲရကၤခးဆိဘၣ်, တၢ်ဟူးတၢ်ဂဲၤ invade မးနီၤ, ကမ့ၢ်ကဟဲဒုးအီၤလီၤန့ၣ် တၢ်ဟူးတၢ်ဂဲၤမ့ၢ်ထီၣ်န့ၣ် အဝဲသ့ၣ်မ့ၢ်ဘၣ်ခးဆိကခးဆိမးဒီး ကးဝဲဒၣ်လီၢ်ခံန့ၣ်လီၤ. ဒီးဘၣ်မနုၤဃိလဲၣ် အပူၤကွံာ်အနံၣ် 500 န့ၣ် ကီၢ်ခိၣ် Donald Trump ကစၢ်တဲဝဲဒၣ်လီၤနီၤ, သုမ့ၢ်လဲၤကွၢ်တၢ်ကစီၣ်န့ၣ် သုကထံၣ်လီၤ, ဒီးအဝဲဖိးလီၤမ့ၢ်ဂ့ၤ ကွဲးလီၤမ့ၢ်ဂ့ၤ ဟဲလီၤတၢ်ကစီၣ်မ့ၢ်ဂ့ၤမးနီၤ. ခီပညီတဲဝဲဒၣ်လၢ ကီၢ်ဒဲမး Greenland, sorry, Greenland န့ၣ် အပူၤကွံာ်နံၣ် 500 န့ၣ် အဝဲဒၣ် တချုးလၢ 500 ဘၣ်န့ၣ် အကဲဝဲဒၣ်ပှၤ colony လၢ English မးနီၤ. သနာ်က့လၢလီၢ်ခံန့ၣ် အကဲဝဲဒၣ်လၢ ဒဲမး အကဘီသ့ၣ်တဖၣ်မးနီၤ. စံးတၢ်န့ၣ် အဝဲဒၣ် ဒဲမးလဲၤထံၣ်န့ၢ် ဒဲမးလဲၤပၢန့ၢ် ဒဲမးလဲၤ control ဝဲမးနီၤ. အဃိသတးန့ၣ် ခီဖျိသးလၢကီၢ်ဒဲမးန့ၣ် အဝဲပျဲထီၣ်ဝဲဒၣ်အကဘီထံသ့ၣ်တဖၣ်ဒီး လဲၤထီၣ်လဲၤစဲးထီၣ်ဝဲဒၣ်ဖဲ Greenland ဒီး တဲဝဲဒၣ်လၢအဝဲအံၤမ့ၢ်ဝဲဒၣ်ဒဲမးအတၢ်လီၤ. Greenland န့ၣ် ကဲယတၢ်လီၤန့ၣ် အတဘၣ်ဘၣ်. အဝဲန့ၣ် Donald Trump တဲဝဲဒၣ်အတဘၣ်ဘၣ်န့ၣ်လီၤ. မ်ပှၤအါဂၤထံၣ်ယဲသ့ၣ်ညါဘၣ် အကစၢ်တထံၣ်ဝဲဒၣ်လၢအတဘၣ်ဘၣ်မးနီၤ. အဝဲန့ၣ်တခါ အဃိန့ၣ် မုၢ်မဆါတနံၤညါအံၤလၢကီၢ်ခိၣ် Donald Trump အဝဲ administration အတၢ်ပၢတၢ်ဆှၢအဖီလာ်န့ၣ်နီၤ ပထံၣ်ဘၣ်တၢ်လီၤတိၢ်တၢ်လီၤဆီ တၢ်လၢအတမၤဘူၣ်အသးဘၣ်နီၤ. ဘၣ်မနုၤလဲၣ် ကီၢ်ခိၣ် Donald Trump န့ၣ် ပှၤတနီၤနီၤကိးအီၤလၢ madman မးနီၤ. တၢ်လၢ madman န့ၣ် ပှၤကညီလၢအသူၣ်ဒိၣ်သးဖျိး အမၤတၢ်လၢ အသးဆှၢအီၤလီၤမးနီၤ. အဝဲတထိၣ်ထံကၠီၤထံ တမ့ၢ် professional ဘၣ်နီၤ. အိၣ်ယဘၣ်ယသးက့ ယကမၤကဲလီၤ ယကအိၣ်လိာ်ထီၣ်လံ ယကယါလီၤ ကဲန့ၣ်မ့ၢ်လီၤမးနီၤ. ပှၤသ့ၣ်တဖၣ်န့ၣ် အဝဲမ့ၢ်ကဲ leader န့ၣ်မးနီၤ အမ့ၢ်အိၣ်ဒီးတၢ်စိတၢ်ကမီၤန့ၣ် အဝဲ တၢ်လၢပှၤဟီၣ်ခိၣ်ဖိန့ၣ်မးနီၤ နအိၣ်ယိယိန့ၣ် နတၢ်သးထီၣ်ထီမ့ၢ်အိၣ်န့ၣ် ကိညါဒံး နမ့ၢ်အိၣ်ပၠးဒီးနလီၢ်လၤ နတၢ်စိကမီၤန့ၣ် အဝဲပာ်ဖှိၣ်သးနဝံနနါထီၣ်လီၤ. နမၤမနုၤမၤမတၤန့ၣ် နဆိကမိၣ်လၢအဘၣ်ခဲလၢာ်လီၤ. ဘၣ်မနုၤဃိလၢအဝဲထံၣ်လီၤအသးလၢခဲခဲန့ၣ် ထဲဒၣ်ယၤတဂၤလီၤ ယမၤသ့ ထဲဒၣ်ယၤတဂၤလီၤ ယအိၣ်တၢ်ဆိကတၢ်မ့ၢ် ယကမၤဘၣ်မနုၤလဲၣ် နမၤယၤမနုၤသ့လဲၣ် တၢ်သ့ၣ်တဖၣ်အံၤမ့ၢ်နီၤ. နုာ်လီၤလၢသးပူၤအဃိန့ၣ် အဝဲကလဲၤဟံးဝဲဒၣ် Greenland န့ၣ်လီၤ. အဝဲဟံးဝဲဒၣ် Greenland န့ၣ် ပမ့ၢ်တဲန့ၣ် အဝဲ ဟီၣ်ခိၣ်ချၢဒီဖျၢၣ် UN Charter မ့ၢ်ဂ့ၤ international law မ့ၢ်ဂ့ၤန့ၣ် အတဘၣ်ဘၣ်ပာ်စၢၤလံ. သနာ်က့ အဝဲန့ၣ်ထံၣ်ဝဲဒၣ်လၢအကစၢ်ထံၣ်ဝဲဒၣ်လၢအဘၣ်လီၤ. ဒီးအဝဲန့ၣ်တဘၣ်ဘၣ် ဒီးဘၣ်မနုၤလဲၣ် ဟီၣ်ခိၣ်ချၢဒီဖျၢၣ်န့ၣ် တၢ်ပာ်လီၤဝဲဒၣ်လၢ အဝဲထံကီၢ်တဘ့ၣ်တဘ့ၣ်န့ၣ် တဘၣ်ခီပညီလူၢ်လိာ်သး ဟီၣ်ခိၣ်ကပံာ် လူၢ်လိာ်သးထံ လူၢ်လိာ်သးကီၢ် နနီၢ်ဒိၣ်အဃိ နမၤယဲတသ့ဘၣ် မ့ၢ်အန့ၣ်မ့ၢ်မးန့ၣ် ကဲထီၣ်တၢ်ဒုးမ့ၢ်နီၤ. အဃိန့ၣ် ဖဲဟီၣ်ခိၣ်တၢ်ဒုးခံဘျီဘျီခဲန့ၣ် ပှၤဖီၣ်ဂၢၢ်ဖီၣ်ကျၢၤဝဲဒၣ်လၢတၢ်သိၣ်တၢ်သီလၢမ့ၢ် international law မ့ၢ် အဝဲ UN အတၢ်သိၣ်တၢ်သီ charter သ့ၣ်တဖၣ်နီၤ. ဒီးတၢ်လဲၤဟံးဝဲဒၣ် Greenland ခဲကအု အဒိ မ့ၢ်ဒုးဝဲသပှၢ်ကတၢၢ်န့ၣ် အကလီၤဆီန့ၢ်ဝဲဒၣ် Venezuela တစဲးဖိ ဘၣ်မနုၤလဲၣ် အဝဲ NATO မ့ၢ်နီၤ NATO ဒီး NATO မ့မ့ၢ်လၢ Venezuela ပကတဲဝဲဒၣ်လဲၣ် ပကတဲဝဲဒၣ်လၢ အတမ့ၢ်ဝဲဒၣ်အမဲရကၤသိၣ်မှံၤဘၣ်, အတမ့ၢ်သိၣ်မှံၤဘၣ်, အတမ့ၢ်ဝဲဒၣ် မၤသကိးတၢ်ဘၣ်, တမ့ၢ် NATO ဒ်သိးဘၣ်, အဝဲန့ၣ် different story ဒံး, ဘၣ်ဆၣ်သနာ်က့ တၢ်သံကွၢ်သံဒိးအိၣ်ထီၣ်ဝဲဒၣ်ဒီဒူၣ် လၢအဝဲ အမဲရကၤလဲၤ ခီပညီလဲၤမၤဝဲဒၣ် Venezuela တၢ်အိၣ်သးတဘျီညါအံၤစ့ၢ်ကီးမ့ၢ်နီၤ, အဝဲန့ၣ်ခါဒ်န့ၣ် လီၤဆီတစဲး, ဒီးမ့မ့ၢ်လၢ Greenland ဟီဒ်န့ၣ် အလီၤဆီဒဲး ဘၣ်မနုၤအဃိလဲၣ် ခီဖျိသးလၢ NATO ဒ်သိးသိးလီၤ. ပကတဲန့ၣ်သး Donald Trump အတၢ်ပညိၣ်တၢ်ကစီၣ်ပာ်ဖျါထီၣ်ဝဲဒၣ်အသီတခါလၢ လီၢ်ကီဝဲဒၣ် Greenland သပှၢ်ကတၢၢ်လီၤနီၤ, လီၢ်ကီဝဲဒၣ် Greenland သပှၢ်ကတၢၢ်လီၤ. အဝဲတၢ်ကူၣ်န့ၣ်အိၣ်ဝဲဒၣ်ကဲလဲၣ်နီၤ, ဒ်သိးယတဲမဟါတနီၤလံ ဒီးဖဲခဲန့ၣ် ယနၢ်ဟူအါထီၣ်ဝဲဒၣ်လၢ အအဲၣ်ဒိးလဲၤဆီလီၤဝဲဒၣ် Golden Dome နီၤ, Golden Dome န့ၣ် အတၢ်ပညိၣ်အိၣ် အတၢ်မံမီၢ်အိၣ်နာ်က့ တမ့ၢ်လၢအမၤဝဲခဲကဲထီၣ်ခဲဘၣ်နီၤ, အနံၣ် 20 နီၤ, အနံၣ် 20 မးန့ၣ် အ Golden Dome ခါန့ၣ်န့ၣ် အဝဲ အကကဲထီၣ်ဒီးကသူအီၤဘၣ်ဝဲ, အနံၣ် 20 န့ၣ် Donald Trump အိၣ်လၢၤတအိၣ်လၢၤပတသ့ၣ်ညါ, သနာ်က့လၢအဝဲအိၣ်ဒီးတၢ်စိတၢ်ကမီၤခဲခဲအဖၢမုၢ်န့ၣ် အဲၣ်ဒိးမၤပျးဝဲဒၣ်, အဲၣ်ဒိးမၤဝဲဒၣ်တၢ်လၢပှၤတမၤဘၣ်န့ၣ် အဲၣ်ဒိးမၤပျး, တၢ်လၢပှၤမၤန့ၣ် အဝဲမၤဝဲဒၣ်လၢ opposite opposite မ့ၢ်နီၤ, အဝဲမၤဝဲဒၣ်ဒ်သိးလၢ မံၤကဒိၣ်သၣ်ကဒိၣ် ကအိၣ်တ့ၢ်လၢတၢ်စံၣ်စိၤပူၤမ့ၢ်နီၤ, အဲၣ်ဒိးဝဲကဲန့ၣ် ဒီးအဝဲတၢ်စံၣ်စိၤဟါဒ်ဒီး အဝဲဟဲလၢ Nazi အ ပုံစံ မ့ၢ်နီၤ, အဝဲဟဲဒၣ် Nazi ပုံစံ, ဘၣ်မနုၤလဲၣ် ကီၢ်ခိၣ် Donald Trump န့ၣ် အဝဲ အအဲၣ်ဒိးမၤတၢ်တမံၤမံၤန့ၣ် ကထံၣ်ဝဲခဲထံလီၢ်ကီၢ်ပူၤနီၤ, အထံလီၢ်ကီၢ်ပူၤ ICE အတၢ်ဟူးတၢ်ဂဲၤ တၢ်သ့ၣ်တဖၣ်န့ၣ် ယတတဲဒံးဘၣ်မ့ၢ်နီၤ, ခီပညီခဲန့ၣ် ယတဲလၢထံဂုၤကီၢ်ဂၤအဃိန့ၣ် ဒ်သိးနကွၢ်အဘူးကတၢၢ် ICE တၢ်အိၣ်သးလၢအကီၢ်ပူၤခဲခဲအံၤန့ၣ် ကီၢ်ခိၣ် Donald Trump န့ၣ် အမၤမနုၤလဲၣ်, ပမ့ၢ်တဲလၢအကမၣ်န့ၣ် အကမၣ်လၢလၢမုၢ်မဆါတနံၤ တၢ်ဆၢကတီၢ်ခဲလဲၤထီၣ်လဲၤထီလံ သမူကီး ဒ်သိး humanitarian န့ၣ် တၢ်ပာ်လုၢ်ပာ်ပှ့ၤဝဲဒၣ် ဒီးအိၣ်ဝဲဒၣ်လၢတၢ်သိၣ်တၢ်သီပူၤ, ဒီးလၢအတၢ်ဟူးတၢ်ဂဲၤလၢ ICE သ့ၣ်တဖၣ်န့ၣ် မ့ၢ်တဲဘၣ်ဒိပှၤဟီၣ်ခိၣ်ဖိခွဲးယာ် ဘၣ်ဒိဝဲဒၣ် immigration တၢ်ခွဲးတၢ်ယာ် ဘၣ်လီၤ, အဘၣ်လဲၤကိလီၤ, ဘၣ်ဆၣ်သနာ်က့န့ၣ်နီၤ အဝဲသူဝဲဒၣ် article သူဝဲဒၣ် အမဲရကၤတၢ်သိၣ်တၢ်သီန့ၣ် လူညါလူပျၢၤ အလီၢ်လံၤတရၢန့ၣ်မ့ၢ်နီၤ, တၢ်လၢအမဲရကၤလၢညါကအုန့ၣ် အဝဲသ့ၣ် အထံကီၢ် အ charter article သ့ၣ်တဖၣ်တၢ်သိၣ်တၢ်သီန့ၣ် အဆူၣ်မ့ၢ်နီၤ အဆူၣ်, လၢညါန့ၣ် လၢညါဟါဒ်န့ၣ် အဝဲပကတဲတ့ၢ်မးလၢ ဒ်သိးမုၢ်မဆါတနံၤညါဘၣ်နီၤ မတၤဒုးခွဲးယာ် မတၤဒုးတအိၣ်ဘၣ် တထဲန့ၣ်ညါဘၣ်မ့ၢ်နီၤ ဆူၣ်ဒိၣ်မး အပိၢ်စၢ်ဒ်သိးလၢညါ Germany Nazi အကျိၤန့ၣ်လီၤ. အဝဲန့ၣ် က့ၤဟံးက့ၤသူဝဲဒၣ်တၢ်သိၣ်တၢ်သီလၢလီၢ်လံၤသ့ၣ်တဖၣ်န့ၣ်မ့ၢ်နီၤ အဝဲတသူဝဲတၢ်သိၣ်တၢ်သီလၢမုၢ်မဆါတနံၤညါလၢတၢ်ဆၢကတီၢ်လဲၤထီၣ်လဲၤထီလၢပှၤအိၣ်မူတကိးအီၣ်တကိး လၢဟီၣ်ခိၣ်ချၢပျၢၤတၢ်မနုၤတမ့ၢ်ဘၣ် အဝဲန့ၣ်သူဝဲဒၣ်တၢ်သိၣ်တၢ်သီလၢအလီၢ်လံၤတရၢန့ၣ် ဆူၣ်အဃိန့ၣ်ဒီး အဝဲသူဝဲဒၣ်သ့ၣ်တဖၣ်န့ၣ် မၤဝဲဒၣ်ကစၢ်ထံဖိကီၢ်ဖိ ဒီးမၤဝဲဒၣ်တၢ်ဘၣ်အိၣ်တဘၣ်အိၣ်အတၢ်ယီနီၢ်သီကီၢ်န့ၣ်မ့ၢ်နီၤ ပှၤလၢအထံၣ်ဒီးကွၢ်ဒီးပဲာ်ထံနီၤဖးဘၣ်လီၤ ဘၣ်ဆၣ်န့ၣ် ပှၤလၢအတယူၤသးတရၢန့ၣ်ဒီး အထံၣ်ဝဲဒၣ်လၢ အဘၣ်လဲၤလဲၤလၢအိၣ်စ့ၢ်ကီးဝဲဒၣ်န့ၣ်လီၤမ့ၢ်နီၤ အန့ၣ်တခါန့ၣ် ဘၣ်မနုၤအဃိလဲၣ် တၢ်လၢပကနၣ်တၢ်ကစီၣ်ပကွၢ်တၢ်ကစီၣ်န့ၣ် တမ့ၢ်လၢပဘၣ်ယူၤခီတၢၤတၢ်တမ့ၢ်ဘၣ်မ့ၢ်နီၤ ပဘၣ်ကနၣ်အီၤဒီးမ့ၢ်အကဲလဲၣ် အီကဲအံၤခီဧါ မ့မ့ၢ်ကဲအံၤခီဒုဒီး ပကစၢ်က့ၤပဲာ်ထံနီၤဖး မ့ၢ်အလိၣ်ကဲလဲၣ် အါတလၢအစှၤတလၢန့ၣ်န့ၣ် ယဆိကမိၣ်လၢပှၤလၢအအိၣ်ဒီးတၢ်ဆိကမိၣ်လၢအယိာ် ဆိကမိၣ်တၢ်ဘၣ်ကျါန့ၣ် ဆိကမိၣ်ဝဲဒၣ်ဘၣ်လီၤမ့ၢ် မ့ၢ်ဆိကမိၣ်ဝဲဒၣ်သိးပှၤဖိသၣ်ဒု အါယၤဒ်ယစဲး ယစဲးပှၤထိတၢ်တဂၤဒီးပှၤတဂၤအံၤလီၤ. ဘၣ်မနုၤလဲၣ် တၢ်သ့ၣ်တဖၣ်ထံရူၢ်ကီၢ်သဲးတၢ်ဟူးတၢ်ဂဲၤ ပကိးဒၣ် geopolitics အဝဲခဲခဲအံၤလၢတၢ်ဟူးတၢ်ဂဲၤလၢ Greenland န့ၣ် ကဲဝဲဒၣ် geopolitics မ့ၢ်နီၤ ထံရူၢ်ကီၢ်သဲးဒီးဘၣ်က့ၤ ဘၣ်ဃးလၢဟီၣ်ခိၣ်ကပံာ် ဒီးအဝဲပၣ်ဃုာ်စ့ၢ်ကီးမ့ၢ်နီၤ အဝဲပၣ်ဃုာ်ဝဲဒၣ်ခံခါလၢာ်န့ၣ်လီၤ. ဘၣ်မနုၤအဃိလဲၣ် ကီၢ်ခိၣ် Donald Trump တဲဝဲဒၣ် Denmark ဆၣ်ဆၣ်ဘျါဘျါလီၤ တဲဝဲဒၣ်အသိၣ်မှံၤလၢ Europe န့ၣ် ဆၣ်ဆၣ်ဘျါဘျါလီၤနီၤ. ဒီးခဲခဲအံၤန့ၣ် ယကတဲဝဲဒၣ် အဃိလဲၣ် တဲဝဲဒၣ် Denmark နးမးနီၤ NATO လၢ Europe န့ၣ် နးမး လၢအဝဲသ့ၣ်န့ၣ် ဒီသဒၢဝဲဒၣ် Greenland တန့ၢ်ဘၣ်မ့ၢ်ဧါ. ဒီးဖဲယကဒုးနဲၣ်ဝဲဒၣ်တၢ်ဂီၤနီၤ ယတတဲဒၣ်ယသးပ့ၤနီၣ်အိးထီၣ်တၢ်ဂီၤမူ ကဲ ဖဲဖဲယ video တခါအံၤလၢယဒုးနဲၣ်အံၤနီၤ ဖဲမဟါကအုတနံၤ ယတဲအီၤဒ်န့ၣ် ယတန့ၢ် share video ဘၣ်. Germany သုးတုၤလီၤလံ, France သုးတုၤလီၤလံ, Canada သုးတုၤလီၤလံ, တုၤလီၤတဘျုးဖုလံနီၤ. အဝဲသ့ၣ်ခဲခဲအံၤ ပတဲဝဲဒၣ်လၢ Arctic Endurance မ့ၢ်နီၤ. အဝဲသ့ၣ် exercise တၢ်ဒုးလၢမဟါကအု ယတဲဝဲဒၣ် Arctic Endurance န့ၣ်မ့ၢ်နီၤ. သူဝဲဒၣ်ကဘီယူၤ F-35, သူဝဲဒၣ်တကဘီယူၤဘိသိ တၢ် exercise တၢ်ဒုးမ့ၢ်ညါ ပှၤဒုးလိတၢ်အဃိသတးန့ၣ်ဒီး သူဝဲဒၣ်တၢ်စုတၢ်ဝဲၤ France ဆှၢလီၤဝဲဒၣ်ကဘီယူၤနီၤ. တဘျုးခါညါဒီးသုးသ့ၣ်တဖၣ်န့ၣ် ဒုးလိတၢ်လဲၤကိလီၤ. ဒ်သိးပတဲန့ၣ် အဝဲ တၢ်လၢအဝဲ NATO အသုးလၢ Europe န့ၣ် ပှၤကိးဝဲဒၣ်လၢ Joint Arctic Command မ့ၢ်နီၤ, Joint သုးလၢအအိၣ်ဝဲဒၣ်လၢ ပတဲတ့ၢ်မးလၢ NATO အသုးနီၤ, တၢ်တခါအဘၣ်ဃး တၢ်တခါအဝဲဟူးဂဲၤဘၣ်ဃးလၢ NATO မ့ၢ်နီၤ, exercise တၢ်ဒုးတဘျီညါအံၤန့ၣ် ပကိးဝဲဒၣ်လၢ Arctic Endurance န့ၣ် အကဲဝဲဒၣ် Arctic Joint Arctic Command လၢ Euro န့ၣ် NATO သုးလၢအဆီလီၤသးသ့ၣ်တဖၣ်န့ၣ် ပကိးဝဲဒၣ်လၢ Joint Arctic Command နီၤ, အန့ၣ် အခီပညီလဲၤဝဲဒၣ်လၢ NATO အမံၤ ဟူးဂဲၤဝဲဒၣ်လၢ NATO ခၢၣ်စး ပကိးဝဲဒၣ်လၢ Joint Arctic Command ခံသီလံနီၤ, အဝဲသ့ၣ်မၤ exercise တၢ်ဒုးလၢ Greenland အကပိာ်ကပၤပီၣ်လဲၣ်ဒီး အဝဲအဟီၣ်ခိၣ်လူၤသ့ၣ်တဖၣ်န့ၣ်မ့ၢ်နီၤ လၢအကီၢ်ပူၤသ့ၣ်တဖၣ်န့ၣ်န့ၣ်, ဒီးတမ့ၢ်လဲၤအါပသ့ဘၣ်, လဲၤဝဲဒၣ်ဂၤဆံဂၤဆံဂၤဆံယဲၢ်န့ၣ်, ဒီးဖဲဖဲ Greenland အကိာ်ပူၤန့ၣ် အကိာ်ဖီခိၣ်န့ၣ် အမဲရကၤသုးလၢအိၣ်ပာ်စၢၤန့ၣ် တစှၤန့ၢ်အဂၤ 200 ဘၣ်. ပမ့ၢ်တဲဝဲဒၣ်လၢ Joint Arctic Command န့ၣ် အနီၢ်ကီၢ်န့ၣ် ဒ်သိးပတဲန့ၣ် တၢ်ဟူးတၢ်ဂဲၤတဘျီညါအံၤန့ၣ် တမ့ၢ်လၢပှၤတရၢအံၤန့ၣ် စ့ၢ်ကီးဝဲဒၣ်အမဲရကၤတမ့ၢ်ဘၣ်နီၤ, ပကိးဝဲဒၣ်လၢ deterrence, တၢ်လၢ deterrence န့ၣ် deter နီၤ, ဒ်သိးလၢ ကဲ ခဲခဲအံၤ အမဲရကၤတဲကဲအံၤ မၤကဲအံၤ တထံၣ်လီၢ်လီၢ်လီၤအဃိန့ၣ်န့ၣ် ထံကီၢ်လၢအအိၣ်ဝဲဒၣ်ဒီး Denmark အိၣ်ဝဲဒၣ်ဒီး Greenland တကပၤန့ၣ် အဲၣ်ဒိးပာ်ဖျါထီၣ်ဝဲဒၣ် တၢ်သးတဖျၢၣ်ဃီ တၢ် support ဝဲဒၣ် Greenland န့ၣ်လီၤ. ဒီးမ့ၢ်တဲနာ်က့လၢတစ့ၢ်ကီးအမဲရကၤဘၣ်တၢ်ကယၢၤ ခဲကဲပှၤသးကလဲၤဒုး Greenland အိၣ်မးလၢအိၣ်အမဲရကၤလီၤ. ကဲ အမဲရကၤသုးမ့ၢ်ဟဲသပှၢ်ကတၢၢ်န့ၣ် အဝဲသ့ၣ်နာ်က့န့ၣ် ကဘၣ်မၤဝဲဒၣ်ကဲလဲၣ် ကဘၣ်ဒုးဆၢလဲၣ် ကဘၣ်ခးလဲၣ် တုၤလၢမုၢ်တနံၤမ့ၢ်ဘၣ်ခးန့ၣ် အဝဲသ့ၣ်နာ်က့န့ၣ် က ready သးအဂီၢ်န့ၣ် မၤလိအသးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် ပတဲဝဲဒၣ်လၢ deterrence န့ၣ် အဲၣ်ဒိးပာ်ဖျါထီၣ်ဝဲဒၣ် အဲၣ်ဒိးမၤပျးဝဲဒၣ်အမဲရကၤန့ၣ်လၢ Greenland တအိၣ်တဂၤဘၣ်, Denmark တအိၣ်တဂၤဘၣ်နီၤ, အအိၣ်ဒီးအသိၣ်မှံၤအိၣ်လီၤ. အဃိသတးန့ၣ် မ့ၢ်ဟဲပှၢ်တၢၢ်န့ၣ် ပကမၤကဲလဲၣ် ပကဘၣ်ဒီသဒၢလဲၣ်န့ၣ် အဝဲသ့ၣ်အဲၣ်ကတီၤ at least နီၤ အစှၤကတၢၢ်န့ၣ် အဲၣ်ဒိးဒုးသ့ၣ်ညါဘၣ်ဝဲဒၣ်အမဲရကၤန့ၣ်လၢ ပတမံခ့မံသပ့ၤဘၣ်, ပတပျဲနကျဲစ့ၢ်ကီးဘၣ်, ပတအဲၣ်ဒိးတၢ်ဒုးယဲၢ်ဘၣ်, ပတဒုးတၢ်တနၤဘၣ်, သနာ်က့တပှၢ်ကတၢၢ်လၢနမ့ၢ်ဟဲဒ်ဒီး အဝဲနာ်က့န့ၣ် ပကဘၣ်ကတီၤသးန့ၣ်လီၤ. ဖရၣ်စ့ၣ်တဲဝဲဒၣ်ကလဲၣ် ဖရၣ်စ့ၣ်အကီၢ်ခိၣ် Macron တဲဝဲဒၣ်လၢ တၢ်လၢတၢ်ဒုးန့ၣ် တဘျီတခီၣ်န့ၣ် နကဒုးလိာ်သးလၢဒုၣ်ဒါ, တဘျီတခီၣ်န့ၣ် နသိၣ်နမှံၤဒၣ်နနာ်အီၣ်တသ့ဝဲ နဆဲးနချၢဃံဒီးဘီ နမ့ၢ်ဘၣ်ဒုးတမ့ၢ်န့ၣ် အဃိန့ၣ်န့ၣ် ထံကီၢ်ဖဲလဲၣ်တဘ့ၣ်လဲၣ်လၢ အမ့ၢ်တအိၣ်ဝဲဒၣ်ဒီးတၢ်ကတဲာ်ကတီၤသးဘၣ်န့ၣ် အ lose ဝဲဒၣ်တၢ်ခွဲးတၢ်ယာ်လၢတၢ်စံၣ်စိၤတဲစိၤပူၤမ့ၢ်နီၤ. အဲၣ်ဒိးတဲဝဲဒၣ်လၢခီပညီ ထံကီၢ်ဖဲလဲၣ်တဘ့ၣ်လဲၣ်န့ၣ် ခီပညီ တဘၣ်ပာ်တ့ၢ်ဝဲဒၣ်တၢ်စံၣ်စိၤတဲစိၤလၢအမံၤန့ၣ် အိၣ်ဝဲဒၣ်လၢကဲ ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢဒုၣ်ဒါသ့ၣ်တဖၣ်န့ၣ် ဟဲဒုးအီၤဝံၤမးဒီး ဒ်သိးပတဲလဲၣ် ပှၤကညီတဲဝဲဒၣ် ဘီၣ်သိၣ်ဖီၣ်ထီးမးဂီၤဝဲဒၣ်ကပိာ်တမ့ၢ်ယဲန့ၣ်ဘၣ်မ့ၢ်နီၤ. အဃိန့ၣ် ပတဘၣ်ပာ်တ့ၢ်ဝဲဒၣ်တၢ်စံၣ်စိၤတဲစိၤလၢ ပကဒုးဒၣ်ဒီးမတၤတဂၤလဲၣ် ပကဒုးဒၣ်ဖဲလဲၣ်န့ၣ် ထီဘိန့ၣ် ပဘၣ်အိၣ် ready သးဒီးအိၣ်ကတီၤသးန့ၣ်လီၤ. အဃိန့ၣ် ထီဘိထီဘိန့ၣ် တၢ်ကစီၣ်မ့ၢ်တမုာ်ဘၣ်ဒီး တၢ်အိၣ်သးမ့ၢ်ကိၢ်ကိၢ်လိာ်ထဲန့ၣ် အါတက့ၢ်ပှၤကမၤဝဲဒၣ် exercise တၢ်ဒုးလၢ အဝဲသ့ၣ်ဘၣ်ကတဲာ်ကတီၤသးတပတီၢ်န့ၣ်လီၤ. အဝဲတခါလၢ Greenland တၢ်အိၣ်သးတမူတကိးသ့ၣ်နီၤ. ကဲ အဝဲအံၤလၢပတဲဝဲဒၣ် မ့ၢ်ကလဲၣ် Joint Arctic Command မၤဝဲဒၣ် exercise တၢ်ဒုးလၢ Endurance တခါအံၤမ့ၢ်နီၤ ပတဲဝဲဒၣ်ဒ်န့ၣ်န့ၣ် အဝဲန့ၣ်ဖျါဝဲဒၣ်ရှဲရှဲလဲလဲတရၢနာ်က့န့ၣ် လၢသုးတခီပၤန့ၣ် ဟူးဂဲၤဝဲဒၣ်န့ၣ်လီၤ. ကဲလၢကမျၢၢ်ဖိမး ကမျၢၢ်ဖိနာ်က့န့ၣ် ဂဲၤဆၢထၢၣ်ကိးမုၢ်နံၤဒဲးလၢယံၤကဲကျါန့ၣ်ဒီး စဲးဘိးဂၤဘ့ၣ်ဂၤဘ့ၣ် စးဒးပၠးနီၤ စးဒးပၠးမနုၤလဲၣ် တၢ်အဝဲသ့ၣ်တအဲၣ်ဒိးမၢအမဲရကၤဟဲဟံးအကီၢ်က့ဘၣ် အတဘၣ်သးကဲ ဝဲလၢအမဲရကၤမ့ၢ်ကဲလံ အမ့ၢ်လဲၤဟံးအမဲရကၤ အမဲရကၤမ့ၢ်လဲၤဟံးလံ မ့ၢ်ပၢလံဘၣ်န့ၣ် အကကဲထီၣ်ဒၣ်အမဲရကၤတၢ်ဒီး ပကကဲဝဲဒၣ် 51 ဘ့ၣ် state လီၤန့ၣ်န့ၣ် ပှၤတကိးနၤလၢပှၤ Greenland ဖိလၢၤဘၣ် ပှၤကကိးနၤလၢပှၤအမဲရကၤန့ၣ်လီၤ. နကဘၣ်ဖီၣ်ဝဲဒၣ်အမဲရကၤ citizen passport န့ၣ်လီၤ. ဒီးအဃိန့ၣ် အဝဲသ့ၣ်တဘၣ်သးကဲစ့ၢ်ကီးဘၣ်ဒီးကဲ ဒီးလၢတၢ်ပံးပူၤစ့အဖီခိၣ်န့ၣ် မ့ၢ်ဘၣ်ကဲအမဲရကၤ မ့ၢ်ဘၣ်အိၣ်ဒံးဒီး Denmark န့ၣ် အဝဲသ့ၣ်က choose ဝဲဒၣ်အါလၢ Denmark လီၤ. န့ၣ်ပှၤကယၤလံလဲၣ် အိၣ်ဝဲဒၣ်ဒီး Denmark မ့ၢ်ဧါ. အဃိန့ၣ် အဝဲသ့ၣ်တလီၢ်ကီဘၣ်အဃိန့ၣ် ဂဲၤဆၢထၢၣ်စးဒးပၠးထီဒါဝဲဒၣ်ကီၢ်ခိၣ် Donald Trump အတၢ်ဟူးတၢ်ဂဲၤအတၢ်မၤပျံၤမၤဖုးသ့ၣ်တဖၣ်န့ၣ် အဝဲသ့ၣ်တလီၢ်ကီဝဲဘၣ်မ့ၢ်နီၤ. အဲၣ်ဒိးအိၣ်ဒၣ်ဝဲဒ်အဝဲသ့ၣ်န့ၣ် အိၣ်တ့ၢ်ဝဲဒၣ်နံၣ်ပှ့ၤလါပှ့ၤန့ၣ်လီၤ. အဲၣ်ဒိးတဲဝဲဒၣ်ကဲန့ၣ် ဒီး ကဲ ခဲခဲအံၤလၢပကထံၣ်ဘၣ်ဝဲဒၣ်လၢ ကီၢ်ခိၣ် Donald Trump အတၢ်ရဲၣ်တၢ်ကျဲၤတခါအံၤလၢအနီၢ်ကစၢ်တၢ်စိတၢ်ကမီၤ အနီၢ်ကစၢ်အတၢ်ထံၣ် အနီၢ်ကစၢ်တၢ်ဆၢတဲာ်ဒီးထံၣ်ဝဲဒၣ်ဒ်ဒ်ဒီး ထံၣ်ဝဲဒၣ်လၢအဂ့ၤဒီးမၤဝဲဒၣ်အဖီခိၣ်န့ၣ် အတမ့ၢ်ဝဲဒၣ်လၢအပှၤ ဘၣ်မနုၤလဲၣ် ဒ်သိးပတဲန့ၣ်မ့ၢ်နီၤ ကီၢ်အမဲရကၤန့ၣ် အိၣ်ဝဲဒၣ်ဒီး တၢ်ဆီလီၤပာ်လီၤပဒိၣ် အတၢ်ဆီလီၤပာ်လီၤန့ၣ် အိၣ်ဝဲဒၣ် judicial အဝဲဒီးအဝဲပဒိၣ်ပှၤပၢတၢ် ဘျီဒီးအိၣ်ဝဲဒၣ်ဒီး Congress မ့ၢ်ဧါ. အဃိသတးန့ၣ်ဒီး ပကတဲလဲၣ်နီၤ တမ့ၢ်လၢပှၤကိးဂၤဒဲးန့ၣ် ထံၣ်ဃုာ်ဝဲဒၣ်တအီဘၣ်. မ့ၢ်ဘၣ်လီၤဆီဒၣ်ဟံၣ်ဝါ လၢအဝဲသ့ၣ်အိၣ်ဝဲဒၣ်ဟံၣ်ဝါဒီးအပှၤမၤသကိးတၢ်စးထီၣ်ဝဲဒၣ်လၢ မ့ၢ် foreign minister, defense မ့ၢ်အကီၢ်ခိၣ် အကီၢ်ခိၣ်တဲ မ့ၢ်အပှၤကတိၤတၢ်သ့ၣ်တဖၣ်န့ၣ် တဖှဲးဃီလီၤ. ခဲခဲအံၤန့ၣ် တမ့ၢ်လၢ ခီဖျိသးလၢအဝဲဒၣ်ကီၢ်ခိၣ် Donald Trump န့ၣ် ကဲ Republican မ့ၢ်ဧါ, တမ့ၢ်လၢ Republican အ leader နီၤ, ပှၤမၤထံရူၢ်ကီၢ်သဲးခိၣ်နၢ်သ့ၣ်တဖၣ်ကိးဂၤဒဲးန့ၣ် ထံၣ်ဃုာ်ဝဲဒၣ်ဒီး Donald Trump အတၢ်ဖံးတၢ်မၤတခါအံၤ တမ့ၢ်ဘၣ်နီၤ. အတထံၣ်ဃုာ်ဘၣ်အိၣ်စ့ၢ်ကီးန့ၣ်လီၤနီၤ. မ့မ့ၢ်နာ်က့ Republican ယိယိ ဒ်သိးသိးဘၣ်ဆၣ်သနာ်က့န့ၣ်နီၤ အတထံၣ်ဃုာ်ဝဲဒၣ်ဒီးကီၢ်ခိၣ် Donald Trump ဘၣ်အိၣ်စ့ၢ်ကီး Republican မ့ၢ်ဂ့ၤ Democrat မ့ၢ်ဂ့ၤ လၢပှၤဂဲၤထံရူၢ်ကီၢ်သဲးခိၣ်နၢ်လၢ အိၣ်လၢအဒိၣ်ထီသ့ၣ်တဖၣ်နာ်က့န့ၣ်နီၤ တဲဝဲဒၣ် အပူၤကွံာ်စှၤသီန့ၣ် အဝဲသ့ၣ်လဲၤလီၤဝဲဒၣ်ဆူကီၢ်ဒဲမးလၢဆူကီၢ် Greenland နီၤ လဲၤကွၢ်ဒၣ်တၢ်အိၣ်သး မုၢ်မဆါတနံၤ ခီဖျိလၢကီၢ်ခိၣ် Donald Trump တၢ်ဟူးတၢ်ဂဲၤန့ၣ်နီၤ ဒီးလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤ Greenland ဖိန့ၣ်ဒ်လဲၣ်နီၤ တဲဝဲဒၣ်လၢ ခီပညီ မ့မ့ၢ်ဝဲဒၣ် ခီပညီ မ့မ့ၢ်ဝဲဒၣ်အံၤ စံးဒၣ်န့ၣ်ဒီး ဒ်သိးပတဲန့ၣ်မ့ၢ်နီၤ လၢပှၤဂဲၤထံရူၢ်ကီၢ်သဲးလၢဟဲဝဲဒၣ်လၢ Democrat ခၢၣ်စးမ့ၢ်ဂ့ၤ Republican ခၢၣ်စးမ့ၢ်လၢလဲၤတုၤဝဲဒၣ်လီၢ်သ့ၣ်တဖၣ်န့ၣ် ဒီးအမဲရကၤထံဖိကီၢ်ဖိန့ၣ်နီၤ တမ့ၢ်လၢပှၤအမဲရကၤထံဖိကီၢ်ဖိကိးဂၤဒဲး ခိၣ်နၢ်ကိးဂၤဒဲးန့ၣ် ခီပညီထံၣ်ဃုာ်ဒီးသးခုဃုာ်ဝဲဒၣ်ဒီးကီၢ်ခိၣ် Donald Trump လၢကဒုးဝဲဒၣ်မ့ၢ်ဂ့ၤ ကဟံးဝဲဒၣ် Greenland တမ့ၢ်ဘၣ်. ဒီးဖဲန့ၣ်လၢန့ၣ်တရၢဒီးအသးဆူၣ်ထီၣ်ယံာ်မ့ၢ်နီၤ ဆိကမိၣ်သးလၢမ့ၢ်ဒီတကီၢ်ညါ မ့ၢ်ထံဖိကီၢ်ဖိန့ၣ် ဒီတဘ့ၣ်ညါ မ့ၢ်လီၤကီဝဲဒၣ် Greenland တဘ့ၣ်လၢကကဲထီၣ်အမဲရကၤဒၣ်မ့ၢ်နီၤ ဘၣ်ဆၣ်သနာ်က့ဒီး အဝဲအံၤလၢပထံၣ်ဘၣ်ဝဲဒၣ်တၢ်ထံရူၢ်ကီၢ်သဲးတၢ်ဟူးတၢ်ဂဲၤလၢ ပတဲလဲၣ် အလီၤတိၢ်အလီၤဆီလၢတမၤကြီအသးဘၣ်လၢ တၢ်စံၣ်စိၤပူၤအါအါဘၣ်မ့ၢ်နီၤ အဝဲအံၤတခါ ဒီးလၢအဃိသတးန့ၣ်ဒီး Greenland ထံဖိကီၢ်ဖိန့ၣ် ပလၢၢ်ဘၣ်အီၤ ခီပညီ ထဲဒၣ်လၢ madman တဂၤလီၤမ့ၢ်နီၤ madman ပှၤဖုပှၢ်ဖုသးပှၢ်လၢ ပတဲလဲၣ် အဝဲအနၢ်ယူတဂၤအံၤ ဆိကမိၣ်လၢသးမၤသ့သးမၤခဲလၢာ်န့ၣ် ဆိကမိၣ်သးလၢပှၤအမဲရကၤထံဖိကီၢ်ဖိဒီးခဲလၢာ်ခဲဆ့န့ၣ် ထံၣ်ဃုာ်ဒီးတမ့ၢ်ဘၣ်မ့ၢ်နီၤ အဲၣ်ဒိးတဲဝဲဒၣ်က့န့ၣ် အဃိသတးန့ၣ် live ဝဲဒၣ် Greenland နီၤ မၤဆူၣ်မၤစဲးသးဒီး Greenland တဂ့ၤနီၤ ပကအိၣ်ဒၣ်ဝဲပရၢ်ကဲကဲအံၤနီၤ အဃိန့ၣ် တၢ်ခဲလၢာ်လၢအကဲထီၣ်သးန့ၣ် တကြၢးကဲထီၣ်သးဘၣ် တၢ်ခဲလၢာ်ခဲဆ့လၢကမၤသးန့ၣ် တကြၢးမၤသးဘၣ် ထဲဒၣ်လၢ madman တဂၤအံၤအဃိန့ၣ်လီၤ. အဝဲအံၤလၢတၢ်မၤသး ကဲ ယကတဲဝဲဒၣ်လၢ ကီၢ်ခိၣ် Donald Trump တဲဝဲဒၣ်ကဲအံၤ ခဲခဲခါဒီး အဝဲကလီၤဆီထီၣ်တစဲးဖိလၢပကအဲၣ်အါထီၣ်ဝဲဒၣ်လၢပမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤအါထီၣ် ကီၢ်ခိၣ် Donald Trump တဲဝဲဒၣ်လၢ 1951 န့ၣ် အဝဲသ့ၣ်စးထီၣ် lease ဝဲဒၣ် Greenland ဒီးလီၤဆီလီၤဝဲဒၣ်အသုးဒၢစုဒၢဝဲလၢကဒီသဒၢဝဲဒၣ် တရူးဒီးဒုၣ်ဒါမ့ၢ်ဧါ တရူးဒီး Russia နီၤ ခဲခဲ Donald Trump တဲဝဲဒၣ် ကိးမုၢ်နံၤဒဲးလီၤနီၤ အိးထီၣ်ကျၢၢ်လီၤတဲဝဲဒၣ် တရူးကဘီ Russia ကဘီ ပာ်တရံးအီၣ်ဝီဖဲန့ၣ် ဟဲထီၣ်ဟဲလီၤဒီဒူၣ်ဒီထၢဒီး သးမ့ၢ်တဟံးဆိဝဲဒၣ်ယံာ်ယံာ်န့ၣ် ကကဲတရူးတၢ်ကကဲဝဲဒၣ် Russia တၢ်လီၤ. ယသ့ၣ်နီၣ်လၢပှၤတဂၤသံကွၢ်ယၤဘၣ်ဒီးအတယာ်ဘၣ်အဃိန့ၣ် ယကတဲလီၤတံၢ်စဲးဖိမ့ၢ်နီၤ တဲဝဲဒၣ်ဘၣ်မနုၤ အဘၣ်မနုၤလဲၣ်န့ၣ် မ့ၢ်က့ၤကွၢ်န့ၣ် ပီၣ်လဲၣ်လၢအကဲဝဲဒၣ် Arctic မ့ၢ်ဂ့ၤ Atlantic မ့ၢ်ဂ့ၤန့ၣ် အတကဲဘူးဒီး အတဘူးဝဲဒၣ်ဒီးတရူးကီၢ်နီတစဲးဘၣ် တဘူးဒီးတရူးန့ၣ် အဝဲဘၣ်ဃးလၢ Pacific ကီၢ်မိၢ်ပှၢ်လဲၣ်န့ၣ် ပီၣ်လဲၣ်မိၢ်ပှၢ်လဲၣ်တခီဘၣ်. သနာ်က့န့ၣ် အဝဲ ပကတဲလဲၣ် တရူးဟီဒုဒီး အပီဒီး Russia မ့ၢ်ဧါ ကဲ Russia မ့ၢ်လဲၤလံန့ၣ် တရူးပိာ်အခံန့ၣ်ဖျိလီၤ. မ့မ့ၢ်လၢ ခဲခဲန့ၣ် ပတဲဝဲဒၣ်လၢ navigation ဒ်သိးယတဲမဟါကအု တဲဝဲဒၣ် ဘၣ်မနုၤဃိ တဲဝဲဒၣ် ဘၣ်ဖဲ တဲဝဲဒၣ်တရူးန့ၣ် အလဲၤမၤမနုၤလဲၣ်ဖဲဖဲန့ၣ် ဒ်သိးပတဲန့ၣ် ပမ့ၢ်က့ၤကွၢ်လၢဟီၣ်ခိၣ်န့ၣ် အတမ့ၢ်တရူးတၢ်ပၢဘၣ် အတမ့ၢ်တရူးအကျဲစ့ၢ်ကီးဘၣ်. အမၤသးကဲမ့ၢ်နီၤ ဒ်သိး ဟီၣ်ခိၣ်ချၢဒီတဖျၢၣ်န့ၣ် အိၣ်ဝဲဒၣ်ဒီးထံကျိ အိၣ်ဝဲဒၣ်ဒီးပီၣ်လဲၣ် အိၣ်ဝဲဒၣ်ဒီးကဘီယူၤကျိၤန့ၣ် ပှၤထီထီလီၤလီၤ. မ့မ့ၢ်လၢပီၣ်လဲၣ်ဟီဒုဒီး ပှၤဝံစိာ်တီဆှၢ အဝဲလီၤကံ စံးဘှါယ့ယၤ မ့ၢ်တကးဘၣ်သုးကဘီသ့ၣ်လ့လိၤယ့ၢ်မ့ၢ်နီၤ. အဃိသတးန့ၣ်ဒီးအဝဲ ပတဲဝဲဒၣ် navigation န့ၣ် အကဲဝဲဒၣ်ဒ်သိးလၢထံကျဲတၢ်ထီထီလီၤလီၤ တၢ်တီဆါမ့ၢ်ဂ့ၤ ကဘီသုးမ့ၢ်ဂ့ၤ တၢ်မနုၤသ့ၣ်တဖၣ်မ့ၢ်နီၤ. အဝဲဒီး အဝဲ Russia မ့ၢ်လဲၤလံဘျီန့ၣ် တရူးနာ်က့န့ၣ် အတၢ်ခွဲးတၢ်ယာ်အိၣ်လၢပိာ်ထီၣ်ခံလီၤ. အဃိသတးန့ၣ် ကီၢ်ခိၣ် Donald Trump န့ၣ် ဘၣ်ယိၣ်ဝဲဒၣ်လၢအစဲၤ 2050 န့ၣ် အဝဲဒၣ်အတၢ်ဖံးတၢ်မၤခါအံၤမ့ၢ်တကဲထီၣ်ဘၣ်န့ၣ် အဝဲဒၣ်တရူးဒီး Russia န့ၣ် ကဟံးန့ၢ်ဝဲဒၣ် ဒ်သိးယရှဲပၠးမဟါကတၢ်ကစီၣ်တဘိန့ၣ်မ့ၢ်နီၤ ယတတဲလၢၤဘၣ် အကထီထီၣ် အဃိသတးန့ၣ်ဒီး အဝဲ ပကတဲလဲၣ်နီၤ အဃိန့ၣ် တရူးန့ၣ် အလဲၤမၤမနုၤလဲၣ် တၢ်တရူးအီၤစံးဝဲယကစၢ်မ့ၢ်ဧါ ဟီၣ်ခိၣ်ချၢဒီဖျၢၣ်ထံကျဲဖဲလဲၣ်တဘိလဲၣ် ပထွံလီၤ ပၢလီၤနီၤ ဒ်သိးလၢအဝဲကယီကယီဒီး ကန့ၢ်ဘၣ်တၢ်ခွဲးတၢ်ယာ် ကပၢဝဲဒၣ်တခါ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  အဘူးကတၢၢ် Panama န့ၣ်မ့ၢ် သမူသကိးသ့ၣ်နီၤ Panama ဒ်သိးပတဲသးလၢအပူၤကွံာ်န့ၣ်နီၤ ခဲခဲန့ၣ် ခီဖျိသးလၢအမဲရကၤန့ၣ် ထံၣ်ဝဲဒၣ်လၢတရူးန့ၣ် control ဝဲဒၣ်အါတရၢအဃိန့ၣ် အမဲရကၤတအဲၣ်ဒိးပျဲဘၣ်ဒီး အမဲရကၤအဲၣ်ဒိးဟံးက့ၤဝဲဒၣ် Panama သ့ၣ်တဖၣ်န့ၣ်မ့ၢ်နီၤ တၢ်ခဲလၢာ်န့ၣ် အိၣ်ဝဲဒၣ်လၢ list တၢ်အၢၣ်လီၤလီၤ. အဃိသတးန့ၣ်ဒီး ကီၢ်ခိၣ် Donald Trump ဝဲဒၣ်လၢ Greenland န့ၣ် ကဘၣ်မ့ၢ်ဝဲဒၣ်အမဲရကၤန့ၣ် ကဲဝဲဒၣ် ownership နီၤ ငါလၢၤဘၣ် ငါစးထီၣ်လၢ 1951 န့ၣ် ငါတတုၤလၢပှဲၤနံၣ်ပှဲၤဆံလၢာ်လီၤ တငါလၢၤဘၣ်နီၤ. ဘၣ်မနုၤဃိလဲၣ် တအဲၣ်ဒိးငါလၢၤဘၣ်လဲၣ်ဒီး အဲၣ်ဒိးကဲဝဲဒၣ်အကစၢ်လဲၣ်န့ၣ် အတၢ်ပညိၣ်ဝဲဒၣ်လၢကအဲၣ်ဒိးဆီလီၤဝဲဒၣ် Golden Dome နီၤ. Golden Dome န့ၣ် လၢပတဲဝဲဒၣ်ပူၤကွံာ် တဘျုးဘျီလံနီၤ ကီၢ်ခိၣ် Donald Trump အိၣ်ဝဲဒၣ်ဒီး project လၢကတ့ထီၣ်ဝဲဒၣ် Golden Dome. Golden Dome န့ၣ် ကဒီသဒၢဝဲဒၣ်အမဲရကၤကီၢ်ဒီတဘ့ၣ်နီၤ. ကဒီသဒၢဝဲဒၣ်အမဲရကၤကီၢ်တဘ့ၣ်န့ၣ် တမ့ၢ်ခဲခဲန့ၣ် တမ့ၢ်ထဲကဒီသဒၢဝဲဒၣ်အမဲရကၤဒီးကဆီလီၤအမဲရကၤကီၢ်ဘၣ်. အဲၣ်ဒိးလဲၤဆီလီၤဝဲဒၣ် Golden Dome လၢ Greenland န့ၣ်လီၤ. Greenland န့ၣ်လီၤနီၤ. သနာ်က့န့ၣ် အက take time နံၣ် 20 ကထံၣ်တၢ်နံၣ် 20 ဒီး ပှၤလၢအိၣ်လီၤတဲာ်သ့ၣ်တဖၣ်ကမၤပိာ်အခံ တမၤပိာ်အခံ ယသ့ၣ်ညါဘၣ်နီၤ. ပမ့ၢ်ကွၢ်ဒီး မၤမ့ၢ်သ့ဒီး မ့ၢ်တၢ်လၢအဂ့ၤလီၤ. မၤမ့ၢ်တသ့ဘၣ်ဒီး ခီပညီတၢ်သ့ၣ်တဖၣ်န့ၣ် အကဒုးအိၣ်ထီၣ်တၢ်ပံၤပူၤတပျၢ်ဒီး အဝဲမ့ၢ်စံၣ်လီၤကီၢ်ခိၣ်လီၢ်ခံဒီး ပှၤအိၣ်လီၢ်ခံဒီးဘၣ်ဘှါရှဲလဲၤကူလီၤ. အဝဲအံၤ ဒီးကလဲၤဆီဝဲဒၣ် Golden Dome တၢ်လဲၤဆီလီၤဝဲဒၣ် Golden Dome န့ၣ် အတမ့ၢ်ဝဲဒၣ်တဘးခံဘးဘၣ် ဒီးတမ့ၢ်တၢ်ဆံးဆံးဖိဘၣ်. Golden Dome အတၢ်အကံၢ်အစီဒီးအတၢ်ပညိၣ်န့ၣ် လၢကဒီသဒၢဝဲဒၣ် ဒုၣ်ဒါမ့ၢ်ခးဝဲဒၣ် nuclear န့ၣ်လီၤ. တချုးဝဲဒၣ် အဲၣ်ဒိးတဲဝဲဒၣ်ကဲနီၤ နမ့ၢ်လဲၤကွၢ်ဝဲဒၣ်တၢ်ကစီၣ်ပူၤန့ၣ် ကီၢ်ခိၣ် Donald Trump န့ၣ် ပှၤသံကွၢ်တဲဝဲဒၣ်လၢ ဒ်သိးလၢ Golden Dome န့ၣ် အမ့ၢ်အိၣ်ဝဲဒၣ်ဖဲမ့ၢ်လဲၤဆီဝဲဒၣ်လၢ Greenland န့ၣ် မ့ၢ်တၢ်လီၢ်လၢအဘၣ်ကတၢၢ်လၢကဒီသဒၢဝဲဒၣ် အမဲရကၤန့ၣ်လီၤ. ကဒီသဒၢအမဲရကၤနီၤ အတတဲဝဲလၢကဒီသဒၢ Europe ဘၣ်နီၤ. အဃိန့ၣ် ကဒီသဒၢဝဲဒၣ်အမဲရကၤန့ၣ်လီၤ. ယမ့ၢ်လဲၤဆီလီၤဝဲဒၣ်ယ Golden Dome အပတီၢ်လံဘျီန့ၣ်န့ၣ် တၢ်လီၢ်ဝဲန့ၣ် မ့မ့ၢ်လၢယငါန့ၣ် အတတၢ်ဘၣ်, အတကြၢးဘၣ်, ကဘၣ်မ့ၢ်ဝဲဒၣ်ယနီၢ်ကစၢ်တၢ်လီၢ်န့ၣ်လီၤ. ကဘၣ်မ့ၢ်ယကစၢ်ကီၢ်မးဒီးယဆီလီၤကကဲလီၤ. ဒီးအဝဲန့ၣ်ကဒီသဒၢဝဲဒၣ် ယအမဲရကၤမ့ၢ်နီၤ ယထံယကီၢ်န့ၣ်လီၤ. ဒီးလၢအဝဲတဲဝဲဒၣ်ဒ်အံၤဝံၤအဖီခိၣ်န့ၣ်နီၤ Russia တဲဝဲဒၣ်ကလဲၣ်, ကဲတရူးတဲအနီတမံၤဘၣ်. ပမ့ၢ်ကွၢ်န့ၣ် တၢ်ဂ့ၢ်သ့ၣ်တဖၣ်န့ၣ် အတဘၣ်ဃးဒိၣ်န့ၣ် တရူးန့ၣ် အဝဲအိၣ်လၢတၢ်ဘၢၣ်စၢၤနီၤ အဲၣ်ဒိးဝဲဒၣ်လၢ ပှၤသုတအ့ၣ်လိာ်သးတဂ့ၤ ပှၤသုတမၤပျံၤမၤဖုးလိာ်သး အဝဲတဲဝဲကဲထီဘိလီၤ. Russia တဲဝဲဒၣ်ကဲလဲၣ်နီၤ, Russia တဲဝဲဒၣ်လၢ အဝဲဒၣ် Kremlin နီၤ, တဲဝဲဒၣ်လၢ အဝဲအံၤန့ၣ် အမဲရကၤန့ၣ် ကစးထီၣ်ဒွဲၣ်ထီၣ်ဝဲဒၣ်မ့ၣ်အူ, ဒွဲၣ်မ့ၣ်အူမတၤလဲၣ်, ဒွဲၣ်ထီၣ်ဝဲဒၣ်မ့ၣ်အူလၢအကဲဝဲဒၣ် nuclear မ့ၢ်နီၤ, ခီပညီကစးထီၣ်ဒွဲၣ်ထီၣ်ဝဲဒၣ်တၢ်ဒုးလၢမ့ၢ်ဝဲဒၣ် nuclear တၢ်ဒုးန့ၣ်လီၤ. ပဲာ်အၢပဲာ်သီသးတဲဝဲဒၣ်မ့ၢ်နီၤ, Russia တဲဝဲဒၣ်ပဲာ်အၢပဲာ်သီသးလၢတၢ်အုၣ်ကီၤသး, ဒ်သိး Donald Trump တဲဝဲဒၣ်လီၤနီၤ ချံလ့လိာ်ဒီဒူၣ်ဒီထၢ တၢ်အုၣ်သးဒၣ်တအိၣ်က့ဘၣ်, အဝဲဒၣ် ပကတဲလဲၣ် တၢ် evidence မ့ၢ်နီၤ တ prove က့ဘၣ်, ဒ်သိးလၢအပူၤကွံာ်အဝဲခး Venezuela ချံသ့ၣ်တဖၣ် မ့ၢ်တၢ်မူၤတၢ်ဘှီး ပှၤတီနီၣ်ပှၤ ခးချံအဘ့ၣ်တစှၤဘၣ်နီၤ ဒီးပှၤသံတစှၤစ့ၢ်ကီးဘၣ်ဒီး တဟဲပျးဝဲစ့ၢ်ကီးဘၣ်လၢပှၤတဂၤ မ့ၢ်ပှၤမၤကၤတၢ်မူၤတၢ်ဘှီး ပှၤတမ့ၢ်အဝံက့ တၢ်မူၤတၢ်ဘှီးအပှဲၤကံလိလဲၣ် ပှဲၤ ပှဲၤထၢၣ်လဲၣ်ဒီး တတဲစ့ၢ်ကီးဘၣ်. အအံၤနာ်က့န့ၣ် တဲဝဲဒၣ်လၢ ခဲကအၢန့ၣ် တရူးသ့ၣ် ကဘီခဲန့ၣ် လ့ၣ်ထီၣ်လ့ၣ်လိၤဒီဒူၣ်ဒီထၢ ဒီးတၢ်အုၣ်ကီၤသးဒီးအိၣ်က့ဘၣ် ဒ်သိးပတဲန့ၣ်မ့ၢ်နီၤ အဝဲမၤဝဲဒၣ်ဒ်န့ၣ် ဒ်သိးလၢကန့ၢ်ဝဲဒၣ် Greenland တဘ့ၣ်န့ၣ် ဟ့ၣ်ဝဲဒၣ် reason အခိၣ်တီဘၣ်ဂ့ၤမး မၤပျံၤမၤဖုးဝဲဒၣ်ပှၤအိၣ်တၢ်ပိာ်တၢ်ကပၤဖဲန့ၣ်မ့ၢ်နီၤ. ဒီးအဃိန့ၣ်န့ၣ် Russia တဲဝဲဒၣ်လၢအဝဲအံၤဒုးတၢ်ဒုးမ့ၢ်ကဲထီၣ်ဝဲဒၣ်လၢ nuclear န့ၣ် မ့ၢ်ဝဲဒၣ်အမဲရကၤလီၤ. အဝဲဒွဲၣ်ထီၣ်ဝဲဒၣ်ဘျးအံၤအခံလီၤမ့ၢ်နီၤ အဝဲကစးထီၣ်ဝဲဒၣ်တၢ်ဒုးလၢ nuclear တၢ်ဒုးန့ၣ်လီၤ. ဘၣ်မနုၤဃိလဲၣ် အဝဲ ဒ်သိးလၢကီၢ်ခိၣ် Donald Trump တိာ်ဃာ်ဝဲဒၣ်ဒ်အသိးန့ၣ် မ့ၢ်ကဲထီၣ်သပှၢ်တၢၢ် စံးတၢ်န့ၣ်မ့ၢ်နီၤ အဝဲဟံးဝဲဒၣ် Greenland ဝံၤလံ ပတဲအဒိဒိ ဟံးဝဲဒၣ်ဝံၤလံဒီးကလဲၤဆီလီၤဝဲဒၣ် အ Golden Dome န့ၣ် မ့ၢ်ဝဲဒၣ် တၢ်ဘၣ်ယိၣ်တၢ်ပျံၤတၢ်ဖုးလၢ Russia အဂီၢ်ဒိၣ်မး, ဒီးမ့ၢ်ဝဲဒၣ် တၢ်ဘၣ်ပျံၤဘၣ်ဖုးဒီးတၢ်ပူၤဖျဲးဝဲဒၣ်လၢ Russia အဂီၢ် စှၤဒိၣ်မးမ့ၢ်နီၤ. အဃိသတးန့ၣ် Russia တဘၣ်အသးစ့ၢ်ကီးဘၣ်န့ၣ်လီၤ. အဃိန့ၣ်တဲဝဲဒၣ် အဝဲအံၤ အမဲရကၤန့ၣ် ကဒွဲၣ်ထီၣ်ဝဲဒၣ်မ့ၣ်အူလၢမ့ၢ်ဝဲဒၣ် nuclear တၢ်ဒုးန့ၣ်လီၤ. ဒီး Russia ဒီးအဝဲစံးအိၣ်လၢဟူးထီၣ်ထီၣ်မၤပျံၤတၢ်လၢ nuclear ဟူးထီၣ်ထီၣ်မၤပျံၤတၢ်လၢ nuclear မ့ၢ်နီၤ. သနာ်က့ဒီးအဝဲတဲဝဲဒၣ်ဒ်န့ၣ် စံးတၢ်န့ၣ် အကွၢ်ဟုၣ်ကွၢ်စူၣ်ဝဲဒၣ် ကီၢ်ခိၣ် Donald Trump အတၢ်ဟူးတၢ်ဂဲၤ အမဲရကၤတၢ်ဟူးတၢ်ဂဲၤခဲခဲအံၤဒီး တၢ်ဟူးတၢ်ဂဲၤလၢ Greenland န့ၣ်လီၤ. တဲဝဲဒၣ်ကကန့ၣ်မ့ၢ်နီၤ. အဝဲအံၤတခါ မ့ၢ်သုဆိကမိၣ်ကလဲၣ်ဒ်တသ့ၣ်ညါဘၣ် လၢတၢ်ကစီၣ်အဒုန့ၣ် တဲဝဲဒၣ်ဒ်န့ၣ်န့ၣ်လီၤမ့ၢ်နီၤ. ဒီး တဲလဲၣ်တဲက့ၤဒီးဖဲဖဲအံၤန့ၣ် ယကတဲဝဲဒၣ် ယကက့ၤကဒါက့ၤလၢတၢ်ဂီၤမုၢ်ကဘ့ၣ်နီၤနီၤ. ဖဲအပူၤကွံာ်ခံသီသၢသီန့ၣ် နကထံၣ်ဝဲဒၣ်လၢ ဖဲမဟါကအၢ ယတန့ၣ်က့ ယကက့ၤတဲ ဒီးယကဒုးနဲၣ်သုတၢ်ဂီၤလီၤတံၢ်လီၤဆဲးတစဲးဖိမ့ၢ်နီၤ. အဝဲအံၤလၢ Maria အဝဲဒၣ် Corina နီၤ Machado 2025 ပှၤလၢအနုာ်ဘၣ်ဝဲဒၣ် Peace Prize န့ၣ်နီၤ အဝဲဟ့ၣ်လီၤဝဲဒၣ် အတၢ်လၤတၢ်ကပီၤခါန့ၣ် transfer မ့ၢ်နီၤ ဆှၢဃီၤဝဲဒၣ်ဆူကီၢ်ခိၣ် Donald Trump အိၣ်ဒီး explain ဝဲဒၣ်လၢခီပညီခဲခဲန့ၣ်ဒီး အဲၣ်ဒိးတဲဝဲဒၣ်လၢ Donald Trump န့ၣ် ကဲဝဲဒၣ် Venezuela ဖိ အ savior မ့ၢ်နီၤ တၢ်မၤပူၤဖျဲးအီၤလၢ communist leader ဒ်သိးလၢ Maduro မဟါမ့ၢ်ဧါ. အဃိဒီး ဒ်သိးပတဲန့ၣ် တၢ်ဝဲအံၤတမၤကြီကြီအသးစ့ၢ်ကီးဘၣ် ဒီးလၢတၢ်စံၣ်စိၤတဲစိၤအပူၤန့ၣ် ဒီးပှၤလၢအဟ့ၣ်ဝဲဒၣ် Nobel Peace Prize သ့ၣ်တဖၣ်နာ်က့န့ၣ် တဲအီၤလၢ ခီပညီတၢ်သ့ၣ်တဖၣ်န့ၣ် တၢ်လၢ နန့ၢ်ဘၣ် Nobel Peace Prize မ့ၢ်နီၤ ပှၤပထံၣ်လၢနကြၢးအဃိန့ၣ် ပှၤဟ့ၣ်နၤမ့ၢ်ဧါ, နတၢ်ဂုာ်ကျဲးစၢးဖီခိၣ်န့ၣ် ပှၤဟ့ၣ်နၤ, နမ့ၢ်တလီၢ်ကီၢ်ဒၣ်လဲာ်န့ၣ် နမ့ၢ်န့ၢ်ဘၣ်န့ၣ် နတဲနာ်က့လၢ no နာ်က့တန့ၢ်ဘၣ်, နဘၣ်ဟံးလီၤ. တုၤလၢနဟံးလံဘျီန့ၣ်န့ၣ် အဝဲဒၣ်နကလဲၤဟ့ၣ်ပှၤဂၤနာ်က့တသ့ဘၣ် ဒ်သိးယတဲန့ၣ်မ့ၢ်နီၤ, အတမ့ၢ်ဒ်သိးလၢတၢ်ဆါ ဆူဖံးခီၣ်ဖျီၣ်ဆ့ကၤတမ့ၢ်ဘၣ်, နဟ့ၣ် present လီၤသးနကၤဘျဲၣ်နဟ့ၣ်လီၤတမ့ၢ်ဘၣ်, တၢ်တခါအံၤအတန့ၢ်ဘၣ်မ့ၢ်နီၤ, သနာ်က့ တၢ်ပိာ်မုၣ်ဂၤအံၤမၤဝဲဒၣ်လီၤ. အတၢ်မုၢ်လၢ်အိၣ်ဝဲဒၣ်လၢကီၢ်ခိၣ် Donald Trump အဖီခိၣ်ဖးဒိၣ်ညါဒ်သိးပတဲန့ၣ်မ့ၢ်နီၤ, အခီၣ်ထံးခါလၢ Donald Trump လဲၤဖီၣ်ဝဲဒၣ် Maduro ဝံၤလီၢ်ခံန့ၣ် ပအါဂၤဆိကမိၣ်ဝဲလၢ Donald Trump န့ၣ် က choose ဝဲဒၣ်လၢ opposition leader လၢအမ့ၢ်တၢ်ပိာ်မုၣ်တဂၤအ party မ့ၢ်နီၤ. အဝဲသ့ၣ်န့ၣ် ဟူးဂဲၤဝဲဒၣ်လၢ ခီပညီဟူးဂဲၤဝဲဒၣ်လၢ အဝဲဒၣ် Schumer ကပီၢ်အဲၣ်ဒိးပီၢ်ဝဲဒၣ်ဒီးအမဲရကၤမနုၤမတၤမ့ၢ်နီၤ, တမ့ၢ်သိးလၢ Maduro ဘၣ်. ဘၣ်ဆၣ်ကီၢ်ခိၣ် Donald Trump တ choose အီၤဘၣ်နီၤ, အဃုထၢကဒီးဝဲဒၣ်လၢ အဃုထၢဝဲဒၣ်လၢအကပီၢ်ဝဲဒၣ်ဒီးပဒိၣ်လီၢ်လီၢ်တဖု လၢအမ့ၢ်ဝဲဒၣ် Maduro လၢကီၢ်ခိၣ်ခံခ့ဂၤန့ၣ် ကအကဲအပိာ်မုၣ်စ့ၢ်ကီးလီၤ. အဝဲဃုထၢဝဲဒၣ်ပဒိၣ်တဖုလီၢ်လီၢ်လီၤ. အဃိန့ၣ် ပှၤအါဂၤ surprise ဒီးလီၤကမၢကမၣ်လၢတၢ်လၢအလီၤဆီမၤသး, သနာ်က့လၢတၢ်မနုၤဆီတလဲအသးလဲၣ်န့ၣ် ဖဲလၢတၢ်ပိာ်မုၣ်ဂၤလဲၤဝဲဒၣ်ဆူဟံၣ်ဝါ ဒီးဟ့ၣ်လီၤဝဲဒၣ်တၢ်လၤကပီၤတခါအံၤဆူကီၢ်ခိၣ် Donald Trump န့ၣ် Donald Trump လိၣ်မၤတၢ်နီတမံၤဘၣ်နီၤ. Donald Trump တဲဒ်တဲကဒါန့ၣ် န့ၢ်ခီလီၤလီၤ Nobel Peace Prize နီၤ, ပှၤကန့ၢ်ဝဲ Nobel Peace Prize နီၤ ပှၤဘၣ်ဂုာ်ကျဲးစၢးညါ, ပှၤမ့ၢ်ဖံးနၤဖံး အဝဲ Donald Trump ဒီးတၢ်ကစၢ်မံမီၢ်ဝဲဖးယံာ်လံ ဒီးန့ၢ်ဘၣ်ဝဲဒၣ်လၢ free free လၢကဲနာ်က့ဒီးအဂ့ၤကဲလီၤ. အဃိန့ၣ်ဒီး ကြၢးလၢတၢ်လၤကပီၤခါန့ၣ် ကြၢးဘၣ်ဝဲဒၣ်ဒီး ကီၢ်ခိၣ် Donald Trump လီၤ. အဝဲနာ်ဝဲဒၣ်ဒ်န့ၣ်ဒီး transfer လီၤဝဲဒၣ်တၢ်တခါအံၤဆူန့ၣ် ဝံၤလီၢ်ခံန့ၣ် ကဲထီၣ် friendly ဝံၤလီၢ်ခံန့ၣ် ခဲခဲန့ၣ် အဝဲ Machado တဂၤအံၤဒီးကီၢ်ခိၣ် Donald Trump န့ၣ် ဘၣ်လီၤသးလံနီၤ, မၤ friend လီၤ အဝဲစံးပတြၢၤဝဲဒၣ် Machado ကီၢ်ခိၣ် Donald Trump စံးပတြၢၤဝဲဒၣ် Machado ပိာ်မုၣ်လၢအဖျဲး ပိာ်မုၣ်လၢအကနၣ်နီၤ, wonderful woman မနုၤမတၤနီၤ, ဒီးဘၣ်သ့ၣ်သ့ၣ်လၢမ့ၢ်ကီၢ်ခိၣ် Donald Trump န့ၣ် ကက့ၤ choose အီၤ တ choose အီၤဒ်န့ၣ် ပတနၢ်ဟူတၢ်ကစီၣ်လီၤတံၢ်လီၤဆဲးဒံးဘၣ် လၢကက့ၤပီၢ်ဝဲဒၣ်ဒီး opposition leader ဧါ, တၢ်ပိာ်မုၣ်တဂၤအံၤဧါ ဒီးတပီၢ်ဘၣ်န့ၣ် ပဘၣ်အိၣ်ခိးကွၢ်ထံၣ်ဒီး ပမ့ၢ်တပီၢ်တ့ၢ်ယၤအဝဲအံၤ န Nobel Peace Prize တၢ်လၤကပီၤဝဲဒ်နဆူခီလီၤလီၤလီၤမ့ၢ်နီၤ, ပှၤမ့ၢ်ပီၢ်ဒီးနၤ ပှၤမ့ၢ်ဃုထၢနၤန့ၣ် ဘၣ်သ့ၣ်သ့ၣ်လၢနတၢ်ကမျၢ်ဒံးမ့ၢ်နီၤ, နတၢ်ကမျၢ်ဒံး အဃိသတးန့ၣ်ဒီး အဝဲဘၣ်အိၣ်ခိးကွၢ်ဒီးတထံၣ်ဒီးမ့ၢ်နီၤ လၢအဝဲတၢ်အိၣ်သးတခါအံၤစ့ၢ်ကီး ဘၣ်မနုၤအဃိလဲၣ် တၢ်ကီၢ်ခိၣ် Donald Trump န့ၣ် တၢ်ကစီၣ်ပာ်ဖျါ တမ့ၢ်လၢအနာ်အီၣ်ဝဲဒၣ်တၢ်ပိာ်မုၣ်ဂၤပသ့ဘၣ်နီၤ. အဝဲလၢတၢ်လၢအမဲရကၤန့ၣ် မုၢ်ကီၢ်သ့ၣ်တထီဘိလီၤ အမၤတၢ်ခဲလၢာ်လၢတၢ်ဘၣ်ဘျုးဘၣ်ဖှိၣ်လၢအကီၢ်ကၠိဝဲဖျါလီၤ. အကီၢ်ကၠိဝဲမ့ၢ်တဖျါဘၣ်န့ၣ် အတမၤဘၣ် အဆှါရၣ်နီၤ, အမၤတၢ်ခဲလၢာ်လၢကံလၢယံလီၤဝဲမ့ၢ်ဂ့ၤနီၤ အသုးမုၢ်သံၣ်ဘိမ့ၢ်ဂ့ၤန့ၣ် အကွၢ်ကၠိဝဲဒၣ်တၢ်ဘျုးတၢ်ဖှိၣ် တၢ်ဘၣ်ဘျုးဘၣ်ဖှိၣ်ဖျါမ့ၢ်နီၤ သးပတဲန့ၣ် တခါ ဒီးယကက့ၤကဒါဝဲဒၣ်ဆူတၢ်ဂီၤမူတခါ ဒီးယကဒုးနဲၣ်သုတၢ်ကစီၣ်တခါလၢအဘၣ်ဃးဒီး တနံၤညါအံၤနီၤ တၢ်ကစီၣ်ယထံၣ်ဝဲဒၣ်တခါလၢအမဲရကၤန့ၣ် ပာ်ဖျါဝဲဒၣ် အတ့ထီၣ်ဝဲဒၣ်အကါ tank အသီတခါနီၤ ယကဒုးနဲၣ်သု ဝဲအံၤနီၤ ဒုးနဲၣ်ဝဲဒၣ်ကါ tank တခါအံၤန့ၣ် အတ့ထီၣ်စၢပၠးဝဲဒၣ်တခိၣ်ဒံးလီၤ. အတၢ်အံၤတမ့ၢ်ဝဲဒၣ်လၢ finalize ဒံးဘၣ်. အမ့ၢ် finalize န့ၣ် အကဘၣ်လဲၤ test ကွၢ်ဝဲဒၣ်ဒံး အဝဲတ test ကွၢ်ဝဲဒၣ်လၢ ခီပညီ safety န့ၣ် အိၣ်ဝဲဒၣ်ထဲလဲၣ်ထဲလဲၣ်န့ၣ် အတ test ကွၢ်ဝဲဒၣ်လီၤတံၢ်ဒံးဘၣ်. ဒီးအတ့ထီၣ်ဝဲဒၣ်တခိၣ်ဒံးလီၤ ဒီးအ show ပၠးဝဲဒၣ် ဒီးအက test ကွၢ်ဝဲဒၣ် အတၢ်မ့ၢ်ထံၣ်ဆးလံ 100% လံန့ၣ် အဝဲကတ့အါထီၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. ဒီးပကတဲသးတစဲးဖိဘၣ်ဃးလၢကါ tank တခါအံၤနီၤ တၢ်လၢအမဲရကၤကါ tank န့ၣ် အါတက့ၢ်အကိးသံကိးဝဲဒၣ်မံၤလၢ Abraham မ့ၢ်နီၤ ကါ tank တခါန့ၣ် ဒုးနဲၣ်ဝဲဒၣ်လၢဝ့ၢ် Detroit လၢ Michigan ဖဲဖဲန့ၣ်န့ၣ် လၢ showroom မ့ၢ်နီၤ လၢ showroom တၢ်ဒုးနဲၣ်ဝဲဒၣ်ကါ showroom auto showroom ဖဲဖဲန့ၣ် လၢကဲဝဲဒၣ်သုးတၢ်နီၤ တမ့ၢ်ဝဲဒၣ်လၢကါလၢပှၤနီၣ်ဝဲဒၣ်တရၢန့ၣ်ဘၣ်. လၢ Michigan ဖဲဖဲန့ၣ် လၢကဲဝဲဒၣ်ဝ့ၢ် Detroit န့ၣ် ကါတခါန့ၣ် ကိးဝဲဒၣ်အမံၤလၢ MiE3 နီၤ MiE3 Abrams ဒီးတၢ်လၢ Abrams န့ၣ် အကဲဝဲဒၣ်ကါ tank လၢအမဲရကၤသူတ့ၢ်ဝဲဒၣ်လၢတၢ်ဒုးခံဘျီဘျီမ့ၢ်ဂ့ၤ တၢ်ဒုးဖဲလဲၣ်န့ၣ် အဝဲသ့ၣ်သူဝဲဒၣ်ကါ tank အါတက့ၢ်လၢ Abrams ဒီးအဝဲမ့ၢ်လၢအပူၤကွံာ်ဟ့ၣ်မၤစၢၤဝဲဒၣ် Ukraine နာ်က့န့ၣ် Abrams က့လီၤနီၤ. ဒီးအဝဲဒၣ်န့ၣ် ပတဲတမံၤလၢအကဲဝဲဒၣ် Abrams အကါ tank အကလုာ် သနာ်က့အကဲဝဲဒၣ် new generation ပီၣ်ထီၣ်သီနီၤ မ့ၢ်တဲန့ၣ် ပီၣ်ထီၣ်သီ ဟဲပီၣ်ထီၣ်လီၢ်ခံန့ၣ် တၢ်ပီၣ်ထီၣ်သီန့ၣ် တၢ်မၤသးဒ်လဲၣ်နီၤ အဝဲကဲအိၣ်ဝဲဒၣ်ဒီး တ့လီၤဝဲဒၣ် AI high technology hybrid နီၤ ဒီဒူၣ်ဒီထၢလၢကကဲထီၣ်ဝဲဒၣ်တၢ်မၤစၢၤလၢ ပှၤသုးဖိလၢအမ့ၢ်ဒုးတၢ်လၢသူဝဲဒၣ်ကါ tank သ့ၣ်တဖၣ်န့ၣ် ညီနုၢ်န့ၣ်ထံၣ်ဧါ နမ့ၢ်ဒုးတၢ်လၢခီၣ်ဟီဒ်န့ၣ် ခီၣ်ကျဲဟီၣ်ခိၣ်လိၤန့ၣ် နကဘၣ်သူကါ tank မ့ၢ်ဧါ. မ့ၢ်ဒုးတၢ်လၢကလံၤကျါလိၣ်ဘၣ်ကဘီယူၤ မ့ၢ်ဒုးတၢ်ကဘီပီၣ်လဲၣ်ပူၤဟီဒ်န့ၣ် နကလိၣ်ဘၣ်တကဘီထံ အဃိသတးန့ၣ်ဒီး တၢ်တခါအံၤန့ၣ် တဲဝဲဒၣ် အတၢ်ဂ့ၤထဲလဲၣ်န့ၣ် ညီနုၢ်ညီနုၢ်န့ၣ် နကထံၣ်ဝဲဒၣ်လၢကါ tank န့ၣ် အတအိၣ်ဒီး drone ဘၣ်နီၤ. သနာ်က့လၢအဝဲအ new generation တခါအံၤန့ၣ် စံးတၢ်န့ၣ် ကါ tank တခိၣ်အပူၤန့ၣ် အဝဲဖုနုာ်ဝဲဒၣ် AI လၢကမၤစၢၤဝဲဒၣ်ပှၤ လၢ analyze မ့ၢ်နမ့ၢ်ထံၣ်ဒုၣ်ဒါခးတၢ်မ့ၢ် AI ကမၤစၢၤနီၤ hybrid high technology ဒီးလၢအကျါန့ၣ် တၢ်လၢအဂ့ၤ တၢ်လၢအအဲၣ်ထီၣ်ဝဲလီၤတိၢ်လီၤဆီတခါန့ၣ် ပတဲဝဲဒၣ်လၢ drone နီၤ ကါ tank အပူၤဒီး ကါ tank အလိၤန့ၣ် အိၣ်ဃုာ်ဒီး drone တဘျီဃီန့ၣ်လီၤ. အိၣ်ဃုာ်ဒီး drone တဘျီဃီန့ၣ်လီၤ. စံးတၢ်န့ၣ် အဝဲပာ်ဖှိၣ်ဝဲဒၣ် technology တၢ်လၢအပီးတၢ်လီလၢအဂ့ၤဒိၣ်ထီၣ်န့ၢ်ဝဲဒၣ်လၢအပူၤကွံာ်န့ၣ် စံးတၢ်န့ၣ် ဒ်သိးလၢဒုၣ်ဒါ မ့ၢ်ဖီၣ်န့ၢ်ဝဲဒၣ် ပှၤသုးဖိလၢလဲၤဒုးတၢ်ဒီးအိၣ်ဝဲဒၣ်လၢကါ tank ပူၤသ့ၣ်တဖၣ်န့ၣ် ညီနုၢ်န့ၣ် ပှၤမ့ၢ်ဖီၣ်နၤမ့ၢ်ချုးလီၤ နစံၣ်တဘၣ်လၢၤဘၣ် နအိၣ်လၢကါ tank ဖျၢၣ်နကိာ်ပူၤန့ၣ်ဧါ. အဃိန့ၣ်ဒီး အဝဲဒၣ် technology hybrid ဒီး drone လၢအအိၣ်ပာ်ဝဲဒၣ်လၢကါ tank သ့ၣ်တဖၣ်အလိၤန့ၣ် ကကဲထီၣ်ဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်လၢ ပှၤသုးဖိလၢဘၣ်တၢ်ကဝးတံၢ်အီၤမ့ၢ်ဂ့ၤ တၢ်ဖီၣ်န့ၢ်အီၤလၢအိၣ်ဝဲအိၣ်တီၢ်ဝဲဒၣ်လၢကါ tank ပူၤသ့ၣ်တဖၣ်န့ၣ် အဂီၢ်န့ၣ်လီၤ. ဒီး ယတဲတၢ်ဒုးတၢ်ယၤကစီၣ်ဒီး ယကွၢ်ကွၢ်ဝဲဒၣ်တၢ်စုတၢ်ကဝဲၤကါ tank သ့ၣ်မနုၤသ့ၣ်ဒီးအမ့ၢ် အပတီၢ်ဒုးထီဒုးဒီဒူၣ်ဒီထၢလီၤ. ပမ့ၢ်ဒ်သိးလၢပကိးဝဲဒၣ်လၢ အဝဲဒၣ် Leopard လၢအမ့ၢ်ဝဲဒၣ် Germany တၢ်မ့ၢ်ဂ့ၤမ့ၢ် သနာ်က့ကါထဲးလၢပှၤတ့ထီၣ်ဝဲဒၣ်ပၣ်ဃုာ်ဝဲဒၣ်ဒီး drone တပူၤဃီန့ၣ် ကမ့ၢ်တၢ်ဆိကတၢၢ်လၢနၢ်ဟူဘၣ်ခဲလၢာ် တရူးသ့ၣ်ယတနၢ်ဟူဘၣ်တစ့ၢ်ကီးဘၣ်မ့ၢ်နီၤ. အဃိဒီးအမဲရကၤဒ်န့ၣ် မၤထီထီၣ်ဝဲဒၣ်အပတီၢ်ဒ်အံၤန့ၣ်လီၤ. အဃိန့ၣ် ဆူမဲာ်ညါမ့ၢ်ဘၣ်ဒုးတၢ်မ့ၢ်ဂ့ၤ ဒီးမ့ၢ်ဆါအီၣ်ဝဲမ့ၢ်ဂ့ၤ ဒီးတဲဝဲဒၣ်ကဲအံၤ ဒီး ကိးဘျီကိးဘျီန့ၣ် ကါထဲးသ့ၣ် နကဲပှၤသုးဖိန့ၣ် နကဘၣ်ထီၣ်တၢ်မၤလိ training မ့ၢ်နီၤမ့ၢ်နီၤ နနီၣ်ကါထဲးမ့ၢ်ဂ့ၤ နနီၣ်တၢ်တခါခါအံၤမ့ၢ်နီၤ. သနာ်က့န့ၣ် တဲဝဲဒၣ်ကါထဲးတခါအံၤန့ၣ်နီၤ ခီဖျိသးလၢပှၤသူအါလၢ hybrid technology လၢအဂ့ၤ အဃိသတးန့ၣ်ဒီး ခီပညီ တစိၤအါအါလၢနကဘၣ်မၤလိသးလၢနကဘၣ်နီၣ် နကနၢ်ပၢၢ်ထဲန့ၣ်ညါဘၣ်နီၤ. ပတုၤလၢပှၤဖိသၣ်အိၣ်ဝဲဒၣ် 13 နံၣ်ဒၣ်လဲာ်န့ၣ်နီၤ အမ့ၢ်တၢ်မ့ၢ်နဲၣ်ပၠးအခံဝီသၢဝီန့ၣ် အနီၣ်ဝဲဘၣ်န့ၣ်လီၤ. အဃိန့ၣ် မၤညီလီၤမၤဘီၣ်လီၤဝဲဒၣ်တၢ်လၢပှၤသုးဖိသ့ၣ်တဖၣ်န့ၣ် အဂံၢ်အဘါအဂီၢ်မ့ၢ်ဂ့ၤ အခိၣ်နူာ်အဂီၢ်မ့ၢ်ဂ့ၤ ဆၢသၢဝဲဒၣ်ထဲ အဝဲ high technology hybrid AI သ့ၣ်တဖၣ်န့ၣ် အဂီၢ်လီၤမ့ၢ်နီၤ. အဃိန့ၣ် အဝဲအံၤ တဲဝဲဒၣ်လၢ ပျးထီၣ်ဝဲဒၣ်လံ တ့ထီၣ်ဝဲဒၣ်လံ ကဲထီၣ်ဝဲဒၣ်လံတခိၣ်န့ၣ်လီၤ. ဒီးက test ကွၢ်ဝဲဒၣ်လၢ safety ဒ်မ့ၢ်အိၣ်ဝဲဒၣ်တုၤထဲလဲၣ် မ့ၢ်အီၣ်မ့ၤလံဘျီန့ၣ် အဝဲသ့ၣ်ကစးထီၣ်တ့ထီၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. အအံၤလၢ အမဲရကၤပျးလီၤဝဲဒၣ်မ့ၢ်နီၤ တၢ်စုတၢ်ဝဲၤဂ့ၤ တၢ်အမဲရကၤတၢ်စုတၢ်ဝဲၤဂ့ၤဒီး ပသ့ၣ်ညါဒီဒူၣ်ဒီထၢလီၤမ့ၢ်နီၤ ပတတဲလၢအဂံၢ်လၢၤဘၣ်. အအံၤတခါ လၢတၢ်ကစီၣ်တဘိအံၤ ပတဲဘၣ်န့ၣ်လိာ်သး ဒ်သိးယတဲန့ၣ် တမူတကိးသ့ၣ် ယသးကတဲန့ၢ်သု Ukraine တၢ်ကစီၣ်န့ၣ် တဘျုးသီလံ ယတဲတဲလၢ တကဲထီၣ်ဘၣ် သနာ်က့န့ၣ် ဆူမဲာ်ညါမ့တမံၤဒံးဘၣ်န့ၣ်နီၤ တခီနၣ်ရံၣ်ကဒံကဒါန့ၣ် ယကဟဲက့ၤဝဲနုာ်ဒီးလၢ live တၢ်ကစီၣ်အသီတဘိ ဒီးမ့တမံၤဒံးဘၣ်ဒီးကွၢ်ဒီးသ့မ့ၢ်နီၤ မ့ၢ်ကွၢ်ဘၣ်နာ်က့န့ၣ် မုၢ်ဝါထီၣ်ကွၢ်က့ၤသ့န့ၣ်လီၤ. မ့မ့ၢ်လၢပအိၣ်လၢ Asia မုၢ်ထီၣ်သ့ၣ်တဖၣ်ဒီး မုၢ်ဆါခီတနံၤညါမုၢ်အိၣ်ဘှံးဒီး အါတက့ၢ်ပှၤမၤချုးမၤဒါလီၤမ့ၢ်နီၤ တၢ်ဘျုးတၢ်ဖှိၣ်ကိးဂၤဒဲး ပှၤလၢဒိကနၣ်ဝဲဒၣ်တၢ်ကစီၣ်တဘိအံၤ သုကနၣ်ဒီးသုကစၢ်